Okay, နံၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး ဟါလၢအဂ့ၤမ့ၢ်နီၤ. အဝဲပဟဲထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တနံၤညါအံၤ တၢ်ကစီၣ်ဒီးလၢမိၢ်ဂၤဒီးပာ်လီၤဝံၤတဝီလံ အခဲဒီးတချုးလၢ ကလဲၤတၢ်ဖံးတၢ်မၤဒံးဘၣ်အဆၢကတီၢ်ဒီး အဲၣ်ဒိးဟဲတဲပၠးဝဲဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်တဆံးတက့ၢ်န့ၣ်လီၤနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒီးကအိၣ်ဝဲဒၣ်ထဲတခါဧိၤလီၤ. တၢ်ဂ့ၢ်အီၤဒုန့ၣ် ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်ဒီး DKBA လၢမ့ၢ်ဝဲဒၣ် Democracy Buddha Karen Buddhist Army မ့ၢ်နီၤ. ခီပညီလၢမ့ၢ်ဝဲဒၣ်သီခါသုးလၢ ဘၣ်တၢ်တီခိၣ်ရိၣ်မဲအီၤလၢ ပူၤအဝဲကးအ့ပီၤတမူ ပူၤပံၣ်အပှၤ ဒီး BGF ဒီးသုးမီၤစိရိၤ အဝဲသ့ၣ်သၢဖုန့ၣ် ဟဲဆီလီၤအသးအါထီၣ်ဝဲဒၣ်ဖဲ အဝဲဒၣ်ဝၣ်တြဲၢ်ကၠိကရၢၢ်ပူၤဖဲန့ၣ်မ့ၢ်နီၤ. တၢ်ဂ့ၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤခိၣ်တီန့ၣ် မ့ၢ်ဒၣ်ဒ်အံၤ ကွဲးဒၣ်ဒ်အံၤမ့ၢ်နီၤ. တဲဝဲဒၣ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤ KNU ကညီဒီကလုာ်စၢဖှိၣ်ကရၢ ဒူသထူကီၢ်ရ့ၣ် သုးက့နီၣ်ဂံၢ် 1 ဖၣ်အၣ်ကီၢ်ဆၣ်လၢအမ့ၢ်ဝဲ နီၢ်ဖးဒိၣ်ကရူၢ်အပူၤန့ၣ် စးထီၣ်လၢ DKBA ဟဲအိၣ်ဆီလီၤအသးတ့ထီၣ်ဘှီထီၣ် တၢ်သူၣ်ထီၣ်လၢဝၣ်တြဲၢ်ကၠိအမဲာ်ညါန့ၣ်ဝံၤအလီၢ်ခံန့ၣ် လီၢ်ကဝီၤသဝီဖိတဖၣ်ဘၣ်အိၣ်က့ၤလၢတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီအပူၤအဂ့ၢ်န့ၣ်လီၤ. အဂ့ၢ်န့ၣ် ဒီးလီၢ်ကဝီၤကမျၢၢ်စံးဝဲအသိးန့ၣ် ပသ့ၣ်ညါဘၣ်န့ၣ်လီၤ. တခီခါခဲအံၤ ဝၣ်တြဲၢ်တီၤထီၣ်ကၠိအမဲာ်ညါလၢအမ့ၢ်ဝဲ DKBA အိၣ်ဆီလီၤအသးအံၤန့ၣ် အပူၤကွံာ်အိၣ်ဝဲဒၣ်ထဲ DKBA အပှၤလီၤ. ခီပညီလၢအပူၤကွံာ်န့ၣ် အိၣ်ဝဲဒၣ် DKBA ဒီး ပြည်သူ့စစ် အပှၤသ့ၣ်တဖုန့ၣ်လီၤ. ဒီးဘၣ်ဆၣ်ခဲအံၤန့ၣ် ဟဲအါထီၣ်ဝဲဒၣ်လၢပယီၤသုး တကးဒံးဘၣ်လၢအဝဲသ့ၣ်အတၢ်လီၢ်န့ၣ် DKBA သီခါနီတယၢ်အမဲာ်ညါ အိၣ်အါထီၣ်ဝဲလၢ BGF နီတယၢ်အဂ့ၢ်န့ၣ် လီၢ်ကဝီၤကမျၢၢ်လၢ တအဲၣ်ဒိး ပာ်ဖျါအမံၤဘၣ်တဂၤန့ၣ် စံးဝဲဒၣ်ဒ်အံၤန့ၣ်လီၤ. တဲဝဲဒၣ် အဝဲစံးဝဲဒၣ်လၢ တဲဝဲဒၣ်မ့ၢ်နီၤ ယလဲၤဖၠးလၢအမဲာ်ညါန့ၣ် သီခါသုး DKBA န့ၣ်အိၣ်လၢအစှၤလီၤ တဲဝဲဒၣ်, အိၣ်အါလၢပယီၤသုးလီၤ. ခဲအံၤလၢ DKBA ဆီလီၤအသးတၢ်မဲာ်ညါန့ၣ် ဘူးထီၣ်ဝဲဒၣ်နီတယၢ်ခံဘ့ၣ်လၢအမ့ၢ်ဝဲဒၣ် BGF နီတယၢ်တဘ့ၣ်ဒီး သီခါအနီတယၢ်တဘ့ၣ်အဂ့ၢ်န့ၣ် စံးဝဲန့ၣ်လီၤ. လၢန့ၣ်အမဲာ်ညါ ခီဖျိ DKBA တကပၤ တၢ်ဟူးတၢ်ဂဲၤအိၣ်ဖျါထီၣ်ဒ်အံၤအဖီခိၣ် ကမျၢၢ်ဘၣ်ပျံၤဘၣ်ဖုးတၢ်အမဲာ်ညါ ကၠိသရၣ်စ့ၢ်ကီးသိၣ်လိတၢ်တဘူၣ်လၢၤဘၣ် အိၣ်ဝဲအသိး ကၠိဖိတနီၤဟးထီၣ်နီၤကၠိ လဲၤထီၣ်က့ၤကၠိလၢတၢ်လီၢ်အဂၤအိၣ်ဝဲအဂ့ၢ်န့ၣ် လီၢ်ကဝီၤကမျၢၢ်တဂၤဃီဝဲန့ၣ် စံးအါထီၣ်ဝဲဒၣ်န့ၣ်လီၤ. ကၠိသရၣ်တဲဝဲလၢခဲအံၤအိၣ်အါထီၣ်ဒီးလၢပယီၤသုး BGF ဒီးသီခါသုးအိၣ်ပာ်ဖှိၣ်သးသၢဒူၣ်အဃိ သိၣ်လိပှၤဖိသၣ်လံၤတဘူၣ်လၢၤဘၣ်. ပှၤဆၢတဲာ်လၢပှၤတဒုးထီၣ်ဖိသၣ်ကၠိလၢၤဘၣ်. တဲဝဲဒ်န့ၣ် မ့မ့ၢ်လၢ ယတခွါမုၣ်တဖၣ်န့ၣ် အမုၢ်ဂၤအိၣ်လၢပလဲခီသဝီအဃိ လဲၤထုးထီၣ်ဝဲဒၣ်ကၠိလံၤဟးထီၣ်ဝံၤ လဲၤဆှၢက့ၤဝဲလၢပလဲခီကၠိတနီၤအဂ့ၢ်န့ၣ် စံးဝဲန့ၣ်လီၤ. အဝဲခီပညီန့ၣ် တနီၤနီၤလဲၤဆှၢဝဲအဖိဒိၣ်ကၢ်လံၤလၢတၢ်လီၢ်အဂၤနီၤ. တၢ်လၢတၢ်တဒူၣ်န့ၣ် အသူၣ်ဆးသးတဆးဘၣ်ဒီပုၢ်ဒီဝဲၢ်နီၤ. ပမ့ၢ်က့ၤကွၢ်လၢညါန့ၣ် မၤလီၤတူာ်မၤလီၤဆ့, ဟးဒွဲၣ်ဟးဂီၤကၠိဒွဲၣ်ဟးဂီၤကီၢ်နီၤ. တၢ်သ့ၣ်ညါနၢ်ပၢၢ်စှၤမး တဲလိၤလိၤလီၤ. မုၢ်တနံၤလီၤဒုန့ၣ် အဖိလံၤန့ၣ် ဘၣ်ဟဲအိၣ်လၢပှၤကျိၤပှၤကျါန့ၣ် ပှၤမ့ၢ်ကျီၢ်သံကျီသံန့ၣ် ပှၤဒိသူၣ်ဒိသးသ့လီၤ. သနာ်က့ပှၤတဲတၢ်သူၣ်ဆးသးဆးတအိၣ်ဘၣ်မးနီၤ. ခီပညီန့ၣ် နီၢ်သးတပာ်ဘၣ်တၢ်ကးဘၢအီၤနီၤ, တၢ်ဒုးကပီၤထီၣ်တသ့ဘၣ်. ပမ့ၢ်တဲဒ်န့ၣ်န့ၣ် အကဆါတလၢ သနာ်က့ပနၢ်ပၢၢ်တၢ်အီၤ တၢ်ဘူၣ်တၢ်ဘါအဂ့ၢ်အကျိၤန့ၣ်နီၤ. သနာ်က့န့ၣ် တၢ်လၢတၢ်ဘူၣ်တၢ်ဘါန့ၣ် ဂီၢ်တမးန့ၣ် တဝံဒီး AKER ဘၣ်. ကစၢ်ယ့ၣ်ၡူးခရံာ်န့ၣ် တဝံဒီး AKER ဘၣ်. သနာ်က့လၢအဖိအလံၤတပိာ်ကျဲဘၣ်မ့ၢ်နီၤ, လီၤတံၢ်လီၤတဲာ်လိၤလိၤမးနီၤ. ဒီးတချုးဒံးလၢ DKBA ဟဲအိၣ်ဆီလီၤအသးလၢကၠိမဲာ်ညါဒံးဘၣ်အခါန့ၣ် အတၢ်ဒုးသ့ၣ်ညါ အတၢ်ဒုးသ့ၣ်ညါဆိ KNU လီၢ်ကဝီၤပှၤဘၣ်မူဘၣ်ဒါဒီးကမျၢၢ်တအိၣ်ဘၣ်ဒီး ဒ်န့ၣ်အသိး တၢ်တူၢ်လိာ်စ့ၢ်ကီးဝဲလၢကအိၣ်ဆီလီၤအသးအံၤဘၣ်န့ၣ်လီၤ. ဘၣ်ဆၣ်လၢအတၢ်ဟဲအိၣ်ဆီလီၤအသးအဖီခိၣ်အံၤ ကမျၢၢ်တူၢ်လိာ်ဂ့ၤတတူၢ်လိာ်ဂ့ၤ ကစဲးအိၣ်ဝဲလီၤအဂ့ၢ်န့ၣ် DKBA သုးခိၣ်ဖးဘံၣ်ခိၣ် စံးဘၣ်ဝဲဒၣ်ကမျၢၢ်ဖဲအပူၤကွံာ်လါစဲးပထ့ဘၢၣ် 24 သီလၢတၢ်အိၣ်ဖှိၣ်အပူၤ ခီဖျိအသီခါကၠၤအ့ဘီတမူး ဟ့ၣ်လီၤတၢ်ကလုၢ်န့ၣ်လီၤ. လၢတၢ်န့ၣ်အဃိ ဒ်သိး DKBA အံၤ သုတစဲးအိၣ်ဆီလီၤအသးဖဲန့ၣ်တဂ့ၤအဂီၢ် ဖဲလါစဲးပထ့ဘၢၣ် 29 သီအနံၤန့ၣ် KNLA သုးရ့ၣ် 1 အပှၤလဲၤကွံာ်ဝဲဒီးစုမ့ၣ်ပိၢ် လဲၤကွံာ်ဆီၣ်ဝဲဒၣ်လီၤမးနီၤ. ဆိကမိၣ်တၢ်တဖုန့ၣ် လဲၤခးဘူၣ်ဘၣ် လဲၤကွံာ်ဆီၣ်ဝဲဒၣ်လီၤ. ကွံာ်ဝဲဒီးမ့ၣ်ပိၢ်အဃိ DKBA တကပၤသံတဂၤ ဘၣ်ဒိဝဲခံဂၤဒီး ဖဲန့ၣ် DKBA တကပၤစ့ၢ်ကီးခးလီၤကဒါကျိဖးဒိၣ်လွံၢ်ဖျၢၣ်ဆူဝၣ်တြဲၢ်သဝီ အခိၣ်အဃၢၤကဲထီၣ်အသးဒ်အံၤအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. ဒ်န့ၣ်အသိး စးထီၣ်ဖဲ DKBA ဟဲအိၣ်ဆီလီၤသးဒီး တၢ်ဘၣ်ဂံာ်ဂူာ်ကဲထီၣ်ဝံၤအလီၢ်ခံန့ၣ် ကမျၢၢ်တဖၣ်လၢမုၢ်နၤခီန့ၣ် ကတဲလီဖိအဂီၢ်, ကတဲဖိအဂီၢ်, ကတဲလီတဲစိအဂီၢ်န့ၣ် တၢ်ဘံၣ်တၢ်ဘၢတအိၣ်လၢၤဘၣ် ပျံၤဘၣ်ဖုးဘၣ်တၢ်ဒီး ခဲအံၤကၠိစ့ၢ်ကီး ကၠိစ့ၢ်ကီးထီၣ်က့ၤဝဲဒၣ်လၢပှၤတီၤထီကၠိဖိအသိး ခါဆူညါတၢ်အိၣ်သးကမၤသးဒ်လဲၣ် တသ့ၣ်ညါလၢၤဘၣ်အဂ့ၢ်န့ၣ် လီၢ်ကဝီၤကမျၢၢ်တဂၤအဂ့ၢ် တဂၤ လီၢ်ကဝီၤကမျၢၢ်လၢအဂၤတဂၤစ့ၢ်ကီးစံးဝဲန့ၣ်လီၤ. ခီပညီန့ၣ် ကၠိန့ၣ် ပှၤဒုးထီၣ်ထဲ ပှၤနီၢ်ဒိၣ်လၢတီၤထီကၠိလီၤမ့ၢ်နီၤ ဖိသၣ်ဒ်ပှၤလဲၤပာ်တဘူၣ်လၢၤဘၣ်ဒ်န့ၣ်မ့ၢ်နီၤ န့ၣ်လီၤ. တဲဝဲဒၣ် ပှၤကမျၢၢ်တဖၣ်န့ၣ် ဖဲမုၢ်ဟါန့ၣ် အဝဲသ့ၣ်တဲဖိတဘူၣ်လၢၤဘၣ်. ခီဖျိနီၤ ပယီၤသုးဒီး BGF သ့ၣ်တဖၣ်ဟးမံလၢပှၤဟံၣ်ဖီလာ်အိၣ်ဝဲ ဟးကနၣ်ဃုာ်တၢ်နီၤ လၢပှၤနံၣ်တိၤဘိဖီလာ် ပှၤလိလီၤနံၣ်ဒ်လီၤဆ့ဖီလာ် ဟးကနၣ်ဃုာ်လၢဟံၣ်ဖီလာ်အိၣ်ဝဲအဃိ တဲဝဲဒၣ် အဝဲသ့ၣ်ဟံၣ်ဖီလာ်အိၣ်ဝဲအဃိနီၤ ကၠိနာ်က့ခဲအံၤ ပှၤဟ့ၣ်ဒုးလဲၤက့ၤလၢပှၤတီၤထီတဖၣ်န့ၣ်လီၤ. နတဲနၢ်ကၠိဖိလၢဘူၣ်ဝဲကီ နမ့ၢ်တဲဖိ ဒီးဟဲကနၣ်ဃုာ်လၢဟံၣ်ဖီလာ်နီၤ လၢညါကီဆီတရဲဆီတရဲဘၣ်န့ၣ်မ့ၢ်နီၤ တၢ်လၢတၢ်ဘူၣ်တၢ်ဘါဘၣ်ယၤ ပအိၣ်ဘၣ်ဖၠၣ်လၢညါ ပအိၣ်ဘၣ်ယဲနီၤ တၢ်လၢဖၠၣ်န့ၣ် သီခါန့ၣ် တုၤဒၣ်လဲာ်ပတီၢ်ဒၣ်လဲာ်လၢနဘၣ်ဝၣ်ဝဲလၢပှၤဟ့ၣ်ဒုးကလၤမးန့ၣ် အဝဲပှၤမ့ၢ်တဖံးနၤမူနီတန့ၢ်ဘၣ်. ဘျီဒုဒီး ခံမံၤတမံၤန့ၣ် အဝဲနကအိၣ်ဘၣ်တၢ်လီၢ်န့ၣ် နကဟးဝၣ်နၢ်ကၠိဟံၣ်ဖီလာ်တၢ်ခွဲးတၢ်ယာ်တအိၣ်ဘၣ် နကဘၣ်အိၣ်လၢဖၠၣ် နကဘၣ်အိၣ်လၢသ့ နကဘၣ်အိၣ်လၢဝိၤဒ်န့ၣ်လီၤ. သနာ်က့ဒ်သီခါသုးဘၣ်ယၤ တၢ်ဟးဝၣ်လၢပှၤဟံၣ်ဖီလာ်နီၤ လ့ၤတဒူၣ်နီၤ တၢ်ဒူၣ်မၤဟးဂီၤဝဲဒၣ် ဗုဒ္ဓဘာသာ သာသနာပြု ခီပညီပယီၤမ့ၢ်တဲန့ၣ် ပှၤလၢမၤဟးဂီၤဝဲဒၣ်တၢ်ဘူၣ်တၢ်ဘါလၤကပီၤနီၤ ဒီးတကးဘၣ်န့ၣ် မၤအါထီၣ်ဝဲဒၣ်တၢ်သဘံၣ်သဘုၣ်သ့ၣ်တဖၣ်မ့ၢ်နီၤ ဒီးခံကပၤလၢအဘၢၣ်စၢၤဒီးပှၤလၢပှၤလၢအဝဲတဖုန့ၣ်မ့ၢ်တသ့ၣ်ညါထွဲတၢ်ဘၣ်ဒီး ဂီၤလီၤကီးဝဲလၢပှၤသ့ၣ်တဖၣ်အံၤအဘၢၣ်စၢၤန့ၣ် ဒုးဟးဂီၤဝဲဒၣ် ပကညီလၤကပီၤလၤကပီၤ ခီဖျိလၢ ဘာသာရေးသမား အကျါဒ်တဒူၣ်အံၤန့ၣ်မ့ၢ်နီၤ တၢ် ဘာသာရေးသမား ဘာသာရေးလှုပ်ရှား ဘာသာရေးပွဲစား ဘာသာရေးလက်နက်ကိုင် အိၣ်ကလုာ်ကလုာ်လီၤ ဒီပုၢ်ဒီဝဲၢ်နီၤ တဲတနံၤလဲၤတပူၤ ဒီးဟးဃီသရၣ်တနံၤလဲၤတပူၤလီၤနီၤ တပၤတပၤ တၢ် ဘာသာရေးသမား ဘၣ်ပလီၢ်သးနီၤ သနာ်က့တၢ်ခဲလၢာ်န့ၣ် မုၢ်လၢ်ဝဲလၢအထၢၣ်ဝံၤတၢ်ကနုာ်လီၤလီၤ ဘၣ်သ့ၣ်ညါ ဒီပုၢ်ဒီဝဲၢ် ဟီၣ်ခိၣ်ချၢအံၤန့ၣ် တၢ်အိၣ်သးဆၢကတီၢ်ခဲအံၤန့ၣ် ပကတဲလၢဒ်န့ၣ်န့ၣ် သ့ၣ်ပှၤလၢအပၢ်ဘၣ်န့ၣ် သ့ၣ်ညါလီၤသးလီၤမ့ၢ်နီၤ ဒီးအဝဲသ့ၣ်ဟံၣ်ဖိဃီဖိန့ၣ် တဲဝဲဒၣ် ခဲအံၤန့ၣ် လဲၤဒုးလဲၤထီၣ်ဝဲကၠိတဘူၣ်လၢၤဘၣ်. မ့မ့ၢ်ပှၤဖိသၣ်န့ၣ် တပျဲလဲၤလၢၤဘၣ်. မ့မ့ၢ်ပှၤတီၤထီတဖၣ်န့ၣ်ဒုး အဘၣ်ဒိးစဲးအိၣ်ဒံးမ့ၢ်နီၤ ခီဖျိလၢပှၤတီၤထီတဖၣ်န့ၣ် ကဘၣ်ဒိးစဲးဝဲဒံးအဃိ ခဲအံၤဘၣ်ပျံၤဘၣ်ဖုးတၢ်ဒိၣ်မးလီၤ. ပှၤကၠိဖိဒိးစဲးမ့ၢ်ဝံၤ မ့ၢ်တကဲထီၣ်သးဒ်လဲၣ် တၢ်ကကဲထီၣ်သးဒ်လဲၣ်ဒုးတၢ်တသ့ၣ်ညါဒံးဘၣ်. ဘၣ်အိၣ်ခိးကွၢ်တၢ်အိၣ်သးဒံးအဂ့ၢ်န့ၣ် စံးဘၣ်ဝဲဒၣ်ကညီတၢ်ကစီၣ်န့ၣ်လီၤ. ခီပညီဒီး ပှၤတနီၤဒုးတဲဝဲနီၤ KNLA တဘူၣ်န့ၣ် တခးတၢ်ဘူၣ်ဘၣ်ဒီးပျံၤတၢ်ယဲန့ၣ် သနာ်က့န့ၣ် တၢ်ခဲလၢာ်နမၤသ့လီၤနီၤ တၢ်လၢနမၤတရူး တၢ်လၢပှၤလၢအိၣ်ဒီးတၢ်သ့ၣ်ညါနၢ်ပၢၢ်န့ၣ် အတမၤတၢ်တဘျီဃီဘၣ် ဒီပုၢ်ဒီဝဲၢ် ပကတဲညါလိၤလိၤမ့ၢ်နီၤ ပှၤဒိးထံဒိးကၠီကၠီ အိၣ်ဒီးကမျၢၢ် အိၣ်ဒီးဒူဖိသဝီဖိ အိၣ်ဒီးဖိသၣ်သ့ၣ်တဖၣ်ကဘၣ်မၤဒ်လဲၣ် နမ့ၢ်လဲၤခးလဲၤခးသ့ တၢ်ဒုးန့ၣ် နခးသံဒီးတၢ်ဂ့ၢ်ကီတအိၣ်ဘၣ် သနာ်က့န့ၣ် ပှၤဘၣ်ကွၢ်တၢ်အိၣ်သး မ့မ့ၢ်လၢပှၤလၢအံၤတဖုန့ၣ် တၢ်ဒုးအတအိၣ်ဘၣ်မ့ၢ်နီၤ ကွၢ်ဖဲကတိၤခိၣ်ကနိၤဒီးလဲၤလီၤယဲန့ၣ်မ့ၢ်နီၤ ခီပညီ အဝဲမ့မ့ၢ်လၢဘုသိၣ်န့ၣ် ပကတဲလၢနတဆူဒီးအဝဲဒၣ်သၢဆူမးန့ၣ် အဆးကအိၣ်သၢတိၢ်ဒ်န့ၣ်မ့ၢ်နဘီဘၣ်ကီမ့ၢ်နီၤ နကွၢ်ဒီးဘုဒ်သိးသိးလါဒ်သိးဒ်န့ၣ်မ့ၢ်နီၤ ဒ်လီၢ်ကဝီၤကမျၢၢ်စံးဝဲအသိးန့ၣ် DKBA သုးခိၣ်ဘိးပံၣ်အံၤ ဒိကနၣ်လူၤပိာ်မၤထွဲပာ်ဝဲ ဂံၢ်ပာ်ဖျါဝဲ လါမဲာ်တကီဃိာ်ဖိသီခါဒီး လါမဲာ်တကီဃိာ်ကးအ့ပီဒီမုၢ်နီၤ တၢ်ပျုၢ်သံဒုန့ၣ်မ့ၢ်နီၤ တဲသ့လီၤ တၢ်တကိးတကးတအိၣ်နီတမံၤ ဒီပုၢ်ဒီဝဲၢ်ပှၤတဲကြီလီၤ အိၣ်မူလိမူလိအီၣ်မံအီၣ်မံလီၤ တၢ်ပလူးကူပလူးကူခိၣ်ကဒိဒုန့ၣ် တဲဘူၣ် ဘၣ်မနုၤတဲဘူၣ်ယဲလဲၣ်န့ၣ် သီခါဂ့ၤဝါအိၣ်ဒီဒူၣ် ပသ့ၣ်ညါဒီး တၢ်တဒုန့ၣ်ကျၢၤဘၣ် န့ၣ်လီၤ ဖျါစ့ၢ်ကီးလၢ အပာ်ဖှိၣ်မၤသကိးတၢ်ဒီးသုးကီၣ်ကးဝံၤ တၢ်ရဲၣ်တၢ်ကျဲၤအိၣ်လၢကထီဒါက့ၤဝဲ KNU အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါဒီးကမျၢၢ်တဖၣ် ပဲာ်ထံနီၤဖးဝဲန့ၣ်လီၤ. ဒီးကထီဒါ KNU သ့ၣ်အထီဒါပာ်ဝဲလၢညါလံၤလံၤလံၤ ခီဖျိလၢပှၤတသ့ၣ်ညါထွဲတသ့ၣ်ညါဘၣ် ပိာ်ကမၣ်ဘၣ်အခံဒီဒူၣ်လၢညါ ဒ်န့ၣ်အသိးမ့ၢ်နီၤ သနာ်က့ဒီးလၢ KNU န့ၣ်လိၣ်ယဲအီၤ တဲယဲန့ၣ် လၢညါန့ၣ်တဆဲးဒဲးယဲလီၤ နမ့ၢ်တနုာ်လီၤလၢစနံးသ့ဘၣ် နမ့ၢ်တနုာ်လီၤလၢခရံာ်ဖိဘၣ်န့ၣ် အကဲထီၣ်သုးခိၣ်တနံၤ အဝဲလီၤတံၢ်လီၤ အိၣ်ဘၣ်လၢမနပျီန့ၣ် ဆီၣ်သနံးတၢ်ဒ်န့ၣ်အိၣ်အဃိန့ၣ် တၢ်သ့ၣ်တဖၣ်န့ၣ် ခီဖျိလၢဒုၣ်ဒါန့ၣ် သူဝဲဒၣ်ပှၤခံပၤန့ၣ် ဒီးသူဝဲဒၣ်ပှၤခံပၤဒီးဒုးတဲဖးဝဲဒၣ်ပှၤလၢဟူးဂဲၤသ့ၣ်တဖၣ်နီၤ တၢ်ဒ်န့ၣ်အဃိန့ၣ် အိၣ်ဒီးသးအဃိဒီးတၢ်ခဲအံၤလီၤဒ်န့ၣ် ပမ့ၢ်က့ၤကွၢ်လၢ DKBA လၢအဝဲတပာ်အီၤဒ်န့ၣ် အိၣ်ထဲပှၤခရံာ်ဖိလဲၤလဲၤဒီး မ့ၢ်မ့ၢ်ဒိးဒၣ် DKBA လၢအဝဲဒူၣ်န့ၣ် အဃိန့ၣ် က့ၤဆိကမိၣ်က့ၤတၢ်သ့ၣ်တဖၣ်မ့ၢ်နီၤ ဒ်လဲၣ်ဒ်လဲၣ်ဒီး ကွၢ်လၢသုသဘီလီၤ ဒီပုၢ်ဒီဝဲၢ်ဝဲန့ၣ်နီၤ အဝဲန့ၣ်ဒီး အဝဲယတစ့ဝံၤစါဒိၣ်ဒိၣ်ဘၣ် အဝဲန့ၣ် အိၣ်ဒၣ်လၢတၢ်အိၣ်သးသ့ၣ်တဖၣ်န့ၣ် ပသ့ၣ်ညါထွဲမ့ၢ်နီၤ ကနးလၢကမျၢၢ်လီၤမ့ၢ်နီၤ ဘၣ်ဃး DKBA ဟဲအိၣ်ဆီလီၤသးဖဲဝၣ်တြဲၢ်ကၠိမဲာ်ညါအဂ့ၢ်အံၤန့ၣ် ဒ်သိးကသ့ၣ်ညါအါထီၣ်ဘၣ်တၢ်အိၣ်သးလၢအဝဲသ့ၣ်အိၣ်တကပၤလီၤတံၢ်လီၤဆဲးအဂီၢ် မ့ၢ်ဝဲဒၣ် ကညီ တၢ်ကစီၣ်တကပၤဆဲးကျိး DKBA သုးခိၣ်ဘိးဘံၣ်ဘၣ်ဆၣ်တုၤလၢခဲအံၤ နဆဲးကျိးတန့ၢ်ဘၣ် ဒီပုၢ်ဒီဝဲၢ်နီၤ, တန့ၢ်ဘၣ် တဲဝဲဒၣ်မး, ဆဲးကျိးတန့ၢ်ဘၣ်လၢသးကခးပယီၤကန့ၣ်ကဘၣ်နီၤ, ပှၤလၢအိၣ်လိာ်သးလၢကခးပယီၤ အါတက့ၢ်လၢထၢခိသွဲလၢကီၢ်ချၢတဖၣ်န့ၣ် နဘၣ်ပလီၢ်သးဒိၣ်ကတၢၢ်လီၤ ဒီပုၢ်ဒီဝဲၢ်အဝဲန့ၣ်, အဝဲန့ၣ်ဒုး နဘၣ်ပလီၢ်သးဒိၣ်ကတၢၢ်လီၤ ဒီးနပာ်ကမၣ်ဒုး ကၠီၣ်ထံကၠီၣ်နၤ ဒီပုၢ်ဒီဝဲၢ်နီၤ, တၢ်မၤဘူၣ်လၢပမၤဘူၣ်န့ၣ် တကဲထီၣ်တၢ်ဘူၣ်ဘၣ်န့ၣ် ကကဲထီၣ်တၢ်ဒဲးဘးအိၣ်စ့ၢ်ကီးနီၤ, အဃိသတးန့ၣ် ပမၤဘူၣ်တၢ်န့ၣ် ပသးမံထွဲတၢ်အီၤ, သနာ်က့န့ၣ် တၢ်ဘူၣ်လၢလဲၤသ့ၣ်တဖၣ်န့ၣ် အတတုၤလၢတၢ်ဘူၣ်ခဲလၢာ်ဘၣ်န့ၣ် အိၣ်စ့ၢ်ကီးမးနီၤ, ဒီးတဲဖဲန့ၣ် သုကနၢ်ပၢၢ်လီၤ ဒီပုၢ်ဒီဝဲၢ်မးနီၤ. ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်, တၢ်အိၣ်သးအီၤဒ်န့ၣ် လၢပကညီဖိအကျါခဲန့ၣ် ပကတဲလဲၣ် မ့မ့ၢ်လၢဒုးယၤ တိုက်ခိုက်ရေး န့ၣ် လၢပကညီတဖုအံၤန့ၣ် ဘၣ်ဃးလၢဒုးယၤတပၤန့ၣ် ဒုၣ်ဒါန့ၣ်ကမၤဝဲတန့ၢ်ဘၣ်. သနာ်က့တၢ်လၢ ပလီၤတူာ်လီၤကာ်ဒိၣ်ကတၢၢ်န့ၣ် လူမှုရေး ဘာသာရေး စီးပွားရေး နိုင်ငံရေး ပယီၤတဲဝဲနီၤ, ခီပညီန့ၣ် ပှၤဂ့ၢ်ဝီ ထံရူၢ်ကီၢ်သဲး တၢ်ဘူၣ်တၢ်ဘါ ဒီးအဝဲဒၣ်ပကတဲလဲၣ် မုၢ်ကျိၤဝဲၤကွာ်န့ၣ် အဝဲန့ၣ်ပလီၤတိၢ်လၢပှၤဖီလာ်ဒိၣ်အဃိန့ၣ် တၢ်သ့ၣ်တဖၣ်န့ၣ် ဒုၣ်ဒါန့ၣ် ဒုးဂ့ၤဝဲလၢတၢ်သ့ၣ်တဖၣ်န့ၣ် တဖျးမဲာ်န့ၣ် ပလီၤထွံပြး တၢ်ဘၣ်န့ၣ် လီၤပျံၤဒိၣ်န့ၢ်ကျိဖးဒိၣ် ကျိဖးဒိၣ်ချ့လီၤ တထံၣ်တထံၣ်န့ၣ် ဟီၣ်ကဝီၤဝဲန့ၣ်လီၤ နကနၢ်ဟူ, သနာ်က့မုၢ်ကျိၤဝဲၤကွာ် စီးပွားရေး တၢ်ဘူၣ်တၢ်ဘါ ဒီးအဝဲထံရူၢ်ကီၢ်သဲးဂ့ၢ်ဝီတဖၣ်န့ၣ် မ့ၢ်ပီသးမ့ၢ်တဖိနၤန့ၣ် ဟီၣ်ကဝီၤဒီတက့ၢ်လၢာ်လီၤဘှ့ၣ်ပြးနီၤ, ခီပညီန့ၣ် ကဖျါဝဲလၢ ထံတနီၤနီၤန့ၣ် အမဲာ်ဖံးခိၣ်န့ၣ် ကဖျါဝဲဆှံဒီး ဘၣ်ဆၣ်သနာ်က့အဖီလာ်န့ၣ် အိၣ်ထဲကပ့ၤလၢ ကပီၤအၢဒ်န့ၣ်ဖိစၢ်န့ၣ် အဝဲပှၤဂုာ်နၤန့ၢ်ညီမးနီၤ, အဃိန့ၣ် တၢ်လၢဒုၣ်ဒါန့ၣ် အဝဲသူဝဲဒၣ်ပရိယာယ်တၢ်တခါန့ၣ်အဃိန့ၣ် ပပှၤကညီဒ်န့ၣ် တၢ်ဆိကမိၣ်ဖုၣ်တနီၤ တၢ်ဆိကမိၣ်ထီတနီၤ တၢ်ကွၢ်ကၠိလၢအဖုၣ်တနီၤ တၢ်ကွၢ်ကၠိလၢ အထီတနီၤ အဘၢၣ်စၢၤန့ၣ် ပှၤလၢဟံးကဲဝဲသးဘီညါစၢ်ဒိၣ်နုာ်လီၤ, ခီပညီန့ၣ် တၢ်တပၤလီၤဃိလီၤဖျၢၣ်လီၤကၢ်ဝဲဒၣ်လၢ တၢ်ဘူၣ်တၢ်ဘါ တၢ်တပၤန့ၣ် ပကဒုးအ့ၣ်လီၤဒ်လဲၣ် ပကဒုးဘျၢၣ်ဒ်လဲၣ်န့ၣ် ပှၤတြီလီၤဝဲသဘီတယၤ ခီပညီန့ၣ် ပှၤတြီလီၤဒုၣ်ဒါန့ၣ် သူဝဲဒၣ်အပှၤသ့ၣ်တဖၣ်န့ၣ် ကတဲသ့မးနီၤ ကဃီသရၣ်လၢလံာ်စီဆှံပာ်န့ၣ် ကတဲဘျ့မး ပှၢ်ကဲလဲၤတုၤလၢမူခိၣ်ဘီမုၢ်လီၤ. ဒီးလၢဘၣ်သးလၢ ဗုဒ္ဓဘာသာ နဘၣ်န့ၣ် ဒုးဖုၣ်ထံဖုၣ်ထီဝဲလီၤဒီး ဒုးထံကမၣ်ဝဲဒၣ် ဒီးကမျီၤထီၣ်ဝဲဒၣ်ပှၤလၢ အတနၢ်ပၢၢ်တၢ်ဘၣ်ဒီး အဝဲသ့ၣ်ကအိၣ်လၢလီၢ်ခံဒီး ကဒုးလီၤပှီၢ်ဝဲနီၤ. ခီပညီန့ၣ် တၢ်လၢနီၢ်ခိဒီးနီၢ်သး ဒီပုၢ်ဝဲၢ်ခံဂၤ တၢ်လၢပမၤနီၢ်ခိန့ၣ် မ့ၢ်ဒၣ်ဟီၣ်ခိၣ်ဖိမုၢ်ဆါ နီၢ်သးန့ၣ် မ့ၢ်ဒၣ်တၢ်လၢနီၢ်သး ဘၣ်ဆၣ်န့ၣ် နီၢ်သးန့ၣ် မ့ၢ်ကးဘၢသးမ့ၢ်ဘၢန့ၣ် နီၢ်ခိတၢ်အိၣ်မူနမ့ၢ်သးပ့ၤနီၣ်ဂ့ၤန့ၣ် အဝဲန့ၣ်လွဲဖးယံာ်ဝဲတဂၤန့ၣ်မ့ၢ်နီၤ. တသ့ၣ်ညါလၢအထူၣ်ထံဘၣ်, တသ့ၣ်ညါလၢအတၢ်ဆဲးတၢ်လၤဘၣ်, တသ့ၣ်ညါလၢအပှၤကလုာ်ဘၣ်, တသ့ၣ်ညါလၢအပှၤကလုာ်တၢ်တူၢ်ဘၣ်, တသ့ၣ်ညါလၢတၢ်ခိၣ်ဖီၣ်မဲာ်ဆှးဘၣ်, တၢ်ဆီၣ်လီၤသးတအိၣ်လၢၤဘၣ်နီၤ, ကလဲၤဝဲတခီဒ့ဖးယံာ်လီၤ. အဃိတၢ်န့ၣ် တၢ်လၢနကဲထီၣ်ဟီၣ်ခိၣ်ဖိန့ၣ် တၢ်ပာ်မူပာ်ဂဲၤနၤလၢတၢ်သူနၤလၢနဟဲအိၣ်ဖျဲၣ်လၢဟီၣ်ခိၣ်တဖျၢၣ်အလိၤန့ၣ် သ့ကတဲာ်ကတီၤယွၤအတၢ် ဘၣ်တ့ ခီပညီန့ၣ် တမ့ၢ်လၢ နကဟဲသိၣ်သီညီခဲလၢာ်တမ့ၢ်ဘၣ်. ခီပညီန့ၣ် ယွၤဟဲပာ်မူပာ်ဂဲၤနၤလၢဟီၣ်ခိၣ်တဖျၢၣ် ဟီၣ်ခိၣ်န့ၣ် အိၣ် ပမ့ၢ်တဲလၢကလီၤဝါကျိာ်န့ၣ် အိၣ်ဒီးဒိၣ်မ့ၢ်ဧါ Mercury, Venus, Earth, Mars, Jupiter, Saturn, Uranus, Neptune, Pluto ဒ်န့ၣ်မ့ၢ်နီၤ. အဝဲဘၣ်တၢ်ပာ်ပနီၣ်ဝဲစဲးဝဲသနာ်က့ အိၣ်ဒီဒူၣ်လီၤဟီၣ်ခိၣ်ဖျၢၣ် သနာ်က့လၢယွၤတၢ်ဘၣ်တ့တဖျၢၣ်လၢဟီၣ်ခိၣ်ဖျၢၣ်ဝဲန့ၣ် ဒ်သိးလၢပှၤဟီၣ်ခိၣ်ဖိသ့ၣ်တဖၣ်ဟဲအိၣ်မူသကိး ကမၤဃံမၤလၤသကိး ကဒုးလဲၤထီၣ်ကဒုးကပီၤထီၣ်သကိးမ့ၢ်နီၤ. ဆိကမိၣ်လၢအမုၢ်ကီၤလံၢ်လီၤတဲပူၤဒီး ဒုးကဲထီၣ်လၢနၤသူယၤဝါဒ်န့ၣ် ကကမၣ်န့ၣ်သု သနာ်က့တၢ်လၢကဘၣ်ပလီၢ်သးန့ၣ် ပကဘၣ်နၢ်ပၢၢ်ထွဲအံၤမ့ၢ်နီၤ. တချုးလၢ အဝဲခရံာ်တၢ်ဘၣ်ဟဲဘၣ်န့ၣ် ဗုဒ္ဓဘာသာန့ၣ် ဟဲလၢနံၣ် 500, 500 သနာ်က့န့ၣ် ဘၣ်မနုၤလၢဟီၣ်ခိၣ်အံၤအိၣ်ဆိးဘၣ်စၢၤလဲၣ် ဘၣ်နၢ်ပၢၢ်အံၤမ့ၢ်နီၤ. အဃိတၢ်န့ၣ် တၢ်န့ၣ်ပမ့ၢ်တဲန့ၣ်ကထီ အဃိတၢ်န့ၣ် တမ့ၢ်လၢပကဟဲဒုးဟးဂီၤဟီၣ်ခိၣ်ဖဲ အတနီၤဆိကမိၣ်န့ၣ် ပမ့ၢ်က့ၤလၢမူခိၣ်မူလီၤ ဟီၣ်ခိၣ်ချၢတဖျၢၣ်ပာ်တီၢ် တၢ်သ့ၣ်တဖၣ်န့ၣ် လၢဟီၣ်ခိၣ်အံၤနမၤကဆှီဘၣ်တၢ်မ့ၢ်တသ့ဘၣ်န့ၣ်နီၤ လဲၤဒီးစံၣ်စိၤတဲၤတဲလီၤ ဒီးဒုး ယွၤအမံၤသုတဘၣ်တၢ်ဒုးဒၢၣ်စံးသီတဂ့ၤနီၤ. သုဘၣ်နၢ်ပၢၢ်လီၤ. ခံမံၤတမံၤအီၤဒ်န့ၣ် လၢဗုဒ္ဓဘာသာသာသနာနာ်က့ အိၣ်လီၤ နမ့ၢ်ယၤဒီပုၢ်ဒီဝဲၢ် အဝဲတၢ်မၤလိာ်ဘီ 10 မ့ၢ်ဂ့ၤ လၢစဲးဘါသံလၢမ့ၢ်ဂ့ၤ အလီၤဆီမတၤလဲၣ် မ့ၢ်ဧါ ဘၣ်က့ၤကွၢ်. အဃိတၢ်န့ၣ် ခဲခဲအံၤန့ၣ် ဟီၣ်ခိၣ်ချၢအံၤန့ၣ် နဘီဘၣ်ကီမး တၢ်လၢပကကြၢးဆိကမိၣ်ပကတဲခါန့ၣ် ပှၤလၢဆိကမိၣ်ပှၤလၢပမဲာ်ညါန့ၣ် အိၣ်လၢအဂၤလၢကထိလံအဃိန့ၣ် ကီဒိၣ်မးလီၤမ့ၢ်နီၤ. တၢ်လၢအညီကတၢၢ်လၢဟီၣ်ခိၣ်ချၢခဲအံၤန့ၣ် တၢ်ခဲလၢာ်န့ၣ် နပှ့ၤန့ၢ်အီၤလၢကျိၣ်လၢစ့တန့ၢ်ဘၣ်. သနာ်က့လၢဟီၣ်ခိၣ်တၢ်ထူးတၢ်တီၤဒီးဟီၣ်ခိၣ်လီၢ်လၤန့ၣ် နပှ့ၤလၢကျိၣ်စ့န့ၢ်မ့ၢ်နီၤ. တၢ်တခါန့ၣ် လီၤပျံၤ ဒီပုၢ်ဒီဝဲၢ်. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တဲဒ်လဲၣ်ဒ်လဲၣ်ဟီဒ်ဒီး တၢ်လၢပကစံးဘျုးတိၢ်န့ၣ် အလၢပှဲၤခဲလၢာ်တသ့ဘၣ်. တၢ်လၢကလဲၤသးခဲလၢာ်ခဲသ့န့ၣ် အဘၣ်ခဲလၢာ်တသ့အပှၤကညီတဂၤတဂၤန့ၣ် ဒီးတၢ်လၢဟီၣ်ခိၣ်ချၢအံၤန့ၣ် တၢ်တ့လီၤပာ်လီၤဝဲဒၣ်ပှၤတဂၤဒီးတဂၤန့ၣ် အတၢ်ကူၣ်တၢ်ဆး အတၢ်သ့တၢ်ဘၣ်တဒ်သိးလိာ်သးစ့ၢ်ကီးဘၣ်. အိၣ်ဝဲဒၣ်ဒီးအလီၢ်ဒီးအကျဲမ့ၢ်နီၤ. ဘၣ်မနုၤအဃိလဲၣ် နမ့ၢ်ဒုးဒ်သိးသိးခဲလၢာ်ဒီး အကစံးတပျံၤဘၣ်ဆိကမိၣ်မးနီၤ. အဃိတၢ်န့ၣ် တဂၤတဂၤအိၣ်ဝဲဒၣ်ဒ်န့ၣ်လီၤနီၤ. ဒီပုၢ်ဒီဝဲၢ် ပကထံၣ်လိာ်က့ၤသးတၢ်ကစီၣ်လၢခံမ့ၢ်နီၤ. ဒ်လဲၣ်ဒ်လဲၣ်အီၤဒီး တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကစီၣ်သ့ၣ်တဖၣ်ဒီး မ့ၢ်လဲၤအသးဒီး အဝဲကဘၣ်ထွဲ ဘၣ်မနုၤအဃိလၢယတဲယီၤဒီးဘၣ်သးအံၤလဲၣ် တၢ်ဂ့ၢ်လၢပိာ်ထွဲသးခဲအံၤန့ၣ် ဘၣ်ထွဲသးဒီးတၢ်ဖီၣ်စုကဝဲၤ လဲၤဘၣ်ထွဲသးဒီး တၢ်ဘူၣ်တၢ်ဘါအဃိန့ၣ် ဒုးဘၣ်ဒိက့ၤဝဲဒၣ် တၢ်ဘူၣ်တၢ်ဘါသ့ၣ်တဖၣ်အလၤကပီၤ ခီပညီနီၤ. ပမ့ၢ်တဲဒ်အီၤဒ်န့ၣ် ပတဲဒိ နကဲဝဲ တၢ်ဘူၣ်တၢ်ဘါန့ၣ် ကိးလီၤသးနအိၣ်ဒီးစုကဝဲၤန့ၣ် ဒုးဘၣ်ဒိက့ၤဝဲဒၣ် ပှၤလၢမၤတၢ်ဘူၣ်တၢ်ဘါလၢသူၣ်လၢသးသ့ၣ်တဖၣ် အဝဲသူၣ်အံၣ်တဲာ်သးအံၣ်တဲာ်သ့ၣ်တဖၣ်န့ၣ် အဂီၢ်မ့ၢ်နီၤ. အဃိတၢ်န့ၣ်လီၤ. OK ဒ်လဲၣ်ဒ်လဲၣ်အံၤန့ၣ် ပမ့ၢ်က့ၤကွၢ်လၢသီခါတပၤဘိးတၢ်ဘၣ်သးဟဲလီၤနီၤ အဝဲဖဲအံၤဒီးလၢညါန့ၣ် ပကတဲလဲၣ် အဝဲဒၣ်ကီၢ်တမၣ်မ့ၢ်တၢ်မၠၢ်စီၤပယါန့ၣ် အတဟးဝံၣ်ဒီးအ့ခံဘၣ်, တဟးဝံၣ်ဒီးအံၤအရၤဘၣ်, တဟးကၠီၤတဒီဘၣ်. ဒီးလၢကစၢ်ခရံာ်နာ်က့ဟဲလီၤနာ်က့န့ၣ် ဆ့ကၤတဘ့ၣ်လိၤဒီးလဲၤဝဲဒီးစုဆူၣ်တဟးဝံၣ်အ့ခံဘၣ်. လီၤလၢခံလၢပှၤဘၣ်န့ၣ် ဒီးဝံၣ်ဒီးနးဒီးကျိဒီးဘီဒီးမနုၤလဲၣ်သ့ၣ်ညါဘၣ်နီၤ လၢပှၤသ့ၣ်တဖၣ်လီၤမ့ၢ်နီၤ. အဃိတၢ်န့ၣ် ဒ်လဲၣ်ဒ်လဲၣ် ပကြၢးဒိသူၣ်ဒိသးက့ၤမ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်ဒီး သုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.